လံာ်တၢမိၤၡ့ အဆၢဒိၣ် 23, ဒီးနီၢ်စၤရါအသးပှၢ် 127 နံၣ်လီၤ. အန့ၣ်မ့ၢ်နီၢ်စၤရါအသးသမူအနံၣ်တဖၣ်လီၤ. ဒီးနီၢ်စၤရါသံဝဲလၢကံရယၤအါဘၣ်, အဝဲန့ၣ်မ့ၢ်ဃ့ဘြိၣ်အိၣ်လၢကီၢ်ကနၤအၣ်အပူၤလီၤ. ဒီးစီၤအၤဘြၤဟၣ်ဟဲဝဲဒ်သိးအကဟီၣ်ဒီးအမဲာ်ထံကလီၤလၢအဃိလီၤ. ဒီးစီၤအၤဘြၤဟၣ်ဂဲၤဆၢထၢၣ်လၢအတၢ်သံအမဲာ်ညါ, ဒီးကတိၤတၢ်ဒီးစီၤဃ့သးအဖိခွါတဖၣ်, ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ပှၤတမှံၤ, ဒီးယအိၣ်တမှံၤလၢသုကျါလီၤ. ဟ့ၣ်ယၤလၢတၢ်သွၣ်ခိၣ်လၢတၢ်ဟံးဃာ်အဂီၢ်လၢသုကျါတက့ၢ်. ဒီးယကခူၣ်လီၤကွံာ်ယတၢ်သံလၢယမဲာ်ညါလီၤ. ဒီးစီၤဃ့သးအဖိခွါတဖၣ်စံးဆၢစီၤအၤဘြၤဟၣ်, ဒီးစံးဘၣ်အီၤ, ကစၢ်ဧၢ, ကနၣ်ပကလုၢ်တက့ၢ်. နမ့ၢ်ယွၤအပဒိၣ်တဂၤလၢပကျါလီၤ. ဖဲဒၣ်နဃုထၢတၢ်လၢပသွၣ်ခိၣ်အကျါန့ၣ် ခူၣ်လီၤကွံာ်နတၢ်သံတက့ၢ်. ပှၤလၢအတြီနခူၣ်လီၤကွံာ်နတၢ်သံလၢအသွၣ်ခိၣ်ပူၤန့ၣ် တအိၣ်ဘၣ်လၢပကျါနီတဂၤဘၣ်. ဒီးစီၤအၤဘြၤဟၣ်ဂဲၤဆၢထၢၣ်, ဒီးသကိးလီၤအသးလၢပှၤကီၢ်ဖိ စီၤဃ့သးအဖိခွါတဖၣ်အမဲာ်ညါလီၤ. ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, မ့ၢ်ဘၣ်သုသးလၢယကခူၣ်လီၤကွံာ်ယတၢ်သံလၢယမဲာ်ညါဒီးကနၣ်ယကလုၢ်, ဒီးဃ့ကညးန့ၢ်ယဂီၢ်လၢစီၤစိၤဃၣ်အဖိခွါ စီၤအ့ဖရိၣ်, ဒ်သိးအကဟ့ၣ်ယၤလၢတၢ်အိၣ်ဘူး မးကပ့လးလၢအအိၣ်ဒီးအီၤ, လၢအအိၣ်လၢဟီၣ်ခိၣ်တကဝီၤအပူၤ အကတၢၢ်န့ၣ်တက့ၢ်. ကဟ့ၣ်ဘၣ်ယၤလၢစ့ဖဲအပှ့ၤကြၢးအဃိ, ဒ်သိးအကကဲထီၣ်တၢ်သွၣ်ခိၣ်အတၢ်ဟံးဃာ်လၢသုကျါလီၤ. ဒီးစီၤအ့ဖရိၣ်ဆ့ၣ်နီၤဝဲလၢစီၤဃ့သးဖိခွါတဖၣ်အကျါလီၤ. ဒီးပှၤဃ့သးဖိ စီၤအ့ဖရိၣ်စံးဆၢအီၤစီၤအၤဘြၤဟၣ်လၢစီၤဃ့သးဖိခွါတဖၣ်အနၢ်ပူၤ, ကယဲၢ်ပှၤလဲၤနုာ်ဝဲလၢအဝ့ၢ်အပဲတြီန့ၣ်, ဒီးစံးဝဲဒၣ်, တမ့ၢ်ဘၣ်, ကစၢ်ဧၢ, ကနၣ်ယကလုၢ်တက့ၢ်. ဟီၣ်ခိၣ်တကဝီၤန့ၣ် ယကဟ့ၣ်နၤ, ဒီးတၢ်အိၣ်ဘူးအိၣ်ဝဲလၢအပူၤန့ၣ် ယကဟ့ၣ်နၤ, လၢပှၤတကလုာ်ဒၣ်ယဲၢ်အမဲာ်ညါအံၤ ယဟ့ၣ်နၤလီၤ. ခူၣ်လီၤကွံာ်နတၢ်သံတက့ၢ်. ဒီးစီၤအၤဘြၤဟၣ်သကိးလီၤအသးလၢပှၤကီၢ်ဖိအမဲာ်ညါ, ဒီးကတိၤတၢ်ဒီးစီၤအ့ဖရိၣ်လၢပှၤကီၢ်ဖိအနၢ်ပူၤ, ဒီးစံးဝဲဒၣ်, ဘၣ်ဆၣ်ဒီးကနၣ်လၢယကလုၢ်တက့ၢ်. ယကဟ့ၣ်နၤလၢစ့လၢဟီၣ်ခိၣ်တကဝီၤန့ၣ်အဂီၢ်လီၤ. ဟံးန့ၢ်လၢယစုပူၤတက့ၢ်, ဒီးယကခူၣ်လီၤကွံာ်ယတၢ်သံဖဲန့ၣ်လီၤ. ဒီးစီၤအ့ဖရိၣ်စံးဆၢစီၤအၤဘြၤဟၣ်ဒီးစံးဘၣ်အီၤ, ကစၢ်ဧၢ, ကနၣ်ယကလုၢ်တက့ၢ်. ဟီၣ်ခိၣ်တကဝီၤအပှ့ၤန့ၣ် မ့ၢ်စ့ၡက့လး 400 လီၤ. တၢ်န့ၣ်လၢယၤဒီးနၤအဘၢၣ်စၢၤန့ၣ် မ့ၢ်မနုၤလဲၣ်. ဒီးခူၣ်လီၤကွံာ်နတၢ်သံတက့ၢ်. ဒီးစီၤအၤဘြၤဟၣ်ကနၣ်စီၤအ့ဖရိၣ်အကလုၢ်, ဒီးစီၤအၤဘြၤဟၣ်စိာ်ထီၣ်န့ၢ်စီၤအ့ဖရိၣ်အစ့လၢအဆံးတ့ၢ်လၢစီၤဃ့သးအဖိခွါတဖၣ်အနၢ်ပူၤ, စ့ၡက့လး 400 လၢပှၤကၤတၢ်ဖိတူၢ်လိာ်ဝဲန့ၣ်လီၤ. ဒီးစီၤအ့ဖရိၣ်အဟီၣ်ခိၣ်တကဝီၤလၢအအိၣ်ဝဲလၢမးကပ့လးအပူၤ, လၢမၤမရ့အမဲာ်ညါ, ဟီၣ်ခိၣ်တကဝီၤဒီးတၢ်အိၣ်ဘူးအိၣ်လၢအပူၤ, ဒီးကယဲၢ်သ့ၣ်လၢအအိၣ်လၢဟီၣ်ခိၣ်တကဝီၤပူၤ, ဒီးအိၣ်ဝဲလၢအဃၢၤဝးဝးခဲလၢာ်န့ၣ်, တၢ်မၤကျၢၤဝဲ လၢစီၤအၤဘြၤဟၣ်အတၢ်ပှ့ၤဃာ်အဂီၢ်, လၢစီၤဃ့သးအဖိခွါတဖၣ်အမဲာ်ညါ, လၢကယဲၢ်ပှၤလၢအလဲၤနုာ်လၢအဝ့ၢ်အပဲတြီခဲလၢာ်အမဲာ်ညါလီၤ. တၢ်တဖၣ်အလီၢ်ခံန့ၣ် စီၤအၤဘြၤဟၣ်ခူၣ်လီၤကွံာ်အမါနီၢ်စၤရါလၢတၢ်အိၣ်ဘူးအိၣ်ဝဲလၢ မးကပ့လးအဟီၣ်ခိၣ်တကဝီၤပူၤ လၢမၤမရ့အမဲာ်ညါလီၤ. အဝဲန့ၣ်မ့ၢ်ဃ့ဘြိၣ်အိၣ်ဝဲလၢကီၢ်ကနၤဧၣ်အပူၤလီၤ. ဒီးဟီၣ်ခိၣ်တကဝီၤ ဒီးတၢ်အိၣ်ဘူးအိၣ်ဝဲလၢအပူၤန့ၣ် ပှၤဃ့သးအဖိခွါတဖၣ် မၤကျၢၤဝဲလၢစီၤအၤဘြၤဟၣ်အဂီၢ် လၢတၢ်သွၣ်ခိၣ်အတၢ်ဟံးဃာ်အဂီၢ်လီၤ.